ဖးဒီးတၢ်ကစီၣ်ဒီးဘၣ်န့ၣ် အဲၣ်ဒိးဆၢဂ့ၤဆၢဝါဘၣ် ပှၤကလုာ်ပှၤကညီလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ န့ၣ်မ့ၢ်သုးခိၣ်သၣ်မံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်တသီခံသီအတီၢ်ပူၤဝဲအံၤန့ၣ် သုးခိၣ်သၣ်မံညီၤဖိတတဲလီၤတၢ်ကစီၣ်ဒီး တၢ်ပဲာ်ထံနီၤဖးဘၣ်. ဒီးဟးကွၢ်ဘၣ်ပှၤတၢ်ကစီၣ်တဂၤဘၣ်တဂၤန့ၣ် တၢ်ကစီၣ်ကရၢအံၤန့ၣ် တမ့ၢ်တၢ်ကစီၣ်လၢအမ့ၢ်အတီဘၣ်. အဃိန့ၣ် ပကတဲဒ်လဲၣ် အတဲဝဲလၢသုးက့ယဲၢ်ခးပယီၤ ကဝီၤနဲၣ်ပယီၤအဖီဝါ ခးပယီၤသံပှံၤဂၤပှံၤဂၤ အတဲလီၤဝဲတထံၣ်န့ၣ် တၢ်တမ့ၢ်တတီနီတကျိၤနီတမံၤဘၣ်. ဒီးယနၢ်ဟူကဒီးလၢဒၣ်အတိဒီးသးပယီၤဒီးခးဒီးကျိဆူမူကပိာ်လိၤ အိၣ်ဒၣ် 10 ဆဲးဘီ ဒီးတၢ်ဒုးဒ်န့ၣ် ပပာ်ဖျါဒီးကသ့ဒ်လဲၣ်. ပာ်ဖျါထီၣ်လၢတၢ်ဒုးကစီၣ်တသ့ဘၣ်. အခးပယီၤဖဲဒၣ်တမံၤန့ၣ်မးတအိၣ်ဘၣ်အံၤ နကပာ်ဖျါလၢတၢ်ကစီၣ်ပူၤ လီၤမဲာ်ဆှးစ့ၢ်ကီးန့ၣ်လီၤ. ယသ့ၣ်နီၣ်ထီၣ်က့ၤတဘျီလၢစီၤဒၣ်ဖိတဲဝဲဒၣ် သုးက့ယဲၢ်ဒုးအိၣ်ထီၣ်ဝဲဒၣ်တၢ်ဒုးအတူၢ်တဲဝဲဒၣ်. ယတၢ်ဆိကမိၣ်ဒုးတမ့ၢ်တနီၤ မ့ၢ်တိဒီးသးဒီးပယီၤဒီးမ့ၢ်ခးဒီးကျိဆူမူကပိာ်လိၤဒုး အဝဲတကဘၣ်မ့ၢ်ဒၣ်တၢ်ဒုးအတူၢ်လီၤ. ပတၢ်ကစီၣ်တခီဒီးပယီၤသံအကတၢၢ်န့ၣ် ပယီၤတသံနီတဂၤဘၣ်. မ့မ့ၢ်တၢ်ဒုးအနီၢ်ကီၢ်ကီၢ်န့ၣ် တၢ်လၢပဝဲဒၣ်သးလၢထံန့ၣ် ပဘၣ်စိာ်ဒၣ်ဒ်သိးလီၤ. အိၣ်ဒၣ်လၢဒၣ်နၤသံယၤသံ နၤက့ယၤက့လီၤ. အဃိန့ၣ် ပကတဲလဲၣ် အသံထဲပယီၤဒုး တမ့ၢ်တၢ်မ့ၢ်တၢ်တီဘၣ်. မ့ၢ်ကနၣ်လၢတၢ်ကစီၣ်ဒုး ပှၤတၢ်ဒုးတၢ်ယၤကံကဲလီၤ. ဖဲဒၣ်တၢ်ဆၢကတီၢ်ဖုၣ်ကိာ်ဝဲအံၤန့ၣ် လၢတၢ်လဲၤထိလၢ MEC န့ၣ် တၢ်ဒုးဒုးအိၣ်ထီၣ်ဝဲဒၣ်နီတဘျီဘၣ်. တၢ်မၤဟးဂီၤဝဲဒၣ် တၢ်အၢၣ်လီၤအီလီၤလၢ MEC န့ၣ်တသ့နီတခီခီဘၣ်. ဒုးတၢ်ယၤမ့ၢ်အိၣ်ထီၣ်ဒၣ်ယဲန့ၣ် အိၣ်ဒၣ်တၢ်ဒုးအတူၢ်လၢဒၣ်ခးဒီးကျိဆူမူကပိာ်လိၤလီၤ. စီၤဒၣ်ဖိမ့ၢ်တဲလၢ တၢ်ဒုးအတူၢ်န့ၣ် ပှၤတကနၣ်တမုာ်ဘၣ်. အဃိန့ၣ် တုၤလၢနခးဒီးကျိဆူမူကပိာ်လိၤ တုၤတၢ်သံတၢ်ပှၢ်တၢ်ဘီတဝဘၣ်ထဲဒိၣ်ဘၣ်ဒီး အိၣ်ဒၣ်တၢ်ဒုးအတူၢ်လီၤ. အဃိန့ၣ်သုဘၣ်သ့ၣ်ညါလၢတၢ်ဒုးအတူၢ်လီၤ. ဒီးတၢ်ဒုးကယဲၢ်ဝဲဒၣ်တမံၤနဲၣ်တအိၣ်ဘၣ် တမံၤနဲၣ်ဒီး နပာ်ဖျါလၢတၢ်ဒုးကစီၣ်ပကသ့ဒ်လဲၣ်ဒၣ်ဝဲန့ၣ် တဘျီဃီအဲၣ်ဒိးဒုးသ့ၣ်ညါပပှၤရၤဒီးတၢ်ကစီၣ် ပသုမ့ၢ်ပာ်လီၤတၢ်ကစီၣ်မ့ၢ်ဂ့ၤ တၢ်ဒုးတၢ်ယၤမ့ၢ်ဂ့ၤ, မ့ၢ်အိၣ်ထီၣ်ဒီးတၢ်ဂီၤမူ, မ့ၢ်အိၣ်ထီၣ်ဒီးတၢ်ဂီၤအသံမ့ၢ်ဂ့ၤန့ၣ် သုမ့ၢ်ပာ်လီၤန့ၣ် ကြၢးလၢထဲယၤမူကဘၣ်အိၣ်မး, အဃိဒီးသုကဘၣ်ပာ်လီၤဒီးသုပှၤဃုန့ၢ်သုတၢ်ကစီၣ် မူးမူးနီၢ်နီၢ်တဂၤ, လၢဒၣ်တၢ်ဂၤဃုဒိလၢသု video သ့, တၢ်ဂီၤအမူသ့, တၢ်ဂီၤအသံသ့န့ၣ် ယဆိကမိၣ်ဒ်န့ၣ်မး. တဂၤမးတကးဘၣ် တၢ်လီၢ်တတီၤန့ၣ်ကဘၣ်အိၣ်တဂၤ, တၢ်လီၢ်တတီၤန့ၣ်ကဘၣ်အိၣ်တဂၤ, သုးတဒ့န့ၣ်ကဘၣ်အိၣ်တဂၤ, သုးတရ့ၣ်န့ၣ်ကဘၣ်အိၣ်တဂၤ, သုးတက့န့ၣ်ကဘၣ်အိၣ်တဂၤ. အဃိန့ၣ် သုမ့ၢ်ကနၣ်လၢပှၤရှဲန့ၢ်သုတၢ်ကစီၣ်ဒုန့ၣ် တနီၤနီၤအမ့ၢ်အတီအိၣ်, တနီၤနီၤတမ့ၢ်တတီဘၣ်အိၣ်စ့ၢ်. ပသုးမုၢ်သံၣ်ဘိဂ့ၤ ပခိၣ်ပနၢ်မ့ၢ်ဂ့ၤန့ၣ် ဒုၣ်ဒါတဖၣ်န့ၣ် မၤလီၤမုၢ်လီၤဖးပှၤအါအါအါမးလီၤ. အဃိန့ၣ် တုၤလၢသုရၤလၢတၢ်ကစီၣ်န့ၣ် တုၤလၢထံဖိကီၢ်ဖိလၢကမျၢၢ်မ့ၢ်နၢ်ဟူဘၣ်န့ၣ် အိၣ်လၢတၢ်နာ်အဖီခိၣ်သုလီၤ. အဃိန့ၣ်ဒီးသုမ့ၢ်ရၤလၢတၢ်ကစီၣ်န့ၣ် သုကဘၣ်မ့ၢ်လၢတၢ်နာ်န့ၣ်သုစ့ၢ်ကီးလီၤ. အဃိန့ၣ် သုရၤလၢတၢ်ကစီၣ်န့ၣ် ကဘၣ်မ့ၢ်ဝဲဒၣ်တၢ်နာ်န့ၣ်သု, ဒီးထံဖိကီၢ်ဖိစ့ၢ်ကီးနာ်အီၤသု, ဒီးသုစ့ၢ်ကီးန့ၣ် သုကဘၣ်မ့ၢ်ပှၤလၢအရၤလၢတၢ်ကစီၣ်လၢအမ့ၢ်အတီစ့ၢ်ကီးန့ၣ်လီၤ. အခဲအံၤန့ၣ် မ့ၢ်နၢ်ဟူလၢတၢ်ကစီၣ်န့ၣ် ပှၤသုးက့ယဲၢ်လဲၤထီၣ်ကဝီၤခးပယီၤ ခးပယီၤသံ 78 ဂၤ, အပှၤအကတၢၢ်ဝဲမ့ၢ်ဝဲလဲၣ် ခးပိၢ်ဒီးကျိဆူမူကပိာ်လိၤ တၢ်ဒုးတအိၣ်န့ၣ် တမံၤန့ၣ် ပှၤပယီၤသံလၢ 78 နကနၣ်ကွၢ်အထံမး. တၢ်ဒုးအတူၢ်တဲဝဲဒၣ် တၢ်ဒုးအတူၢ်န့ၣ် သုသ့ၣ်ညါခီပညီ တၢ်ဒုးအတူၢ်န့ၣ် နခးပိၢ်ဒီးဆူမူကပိာ်လိၤ ဒီးထံဖိကီၢ်ဖိတဖၣ်ပျံၤတၢ်ဖုးတၢ် ဃ့ၢ်ကွံာ်လၢအဒူပူၤသဝီပူၤအဟံၣ်အဃီဒီး သုဝဲသ့ၣ်မၤဝဲဒ်လဲၣ် ပယီၤဒီးပှၤကညီန့ၣ် ဟုၣ်အီၤဝဲသ့ၣ်အထိၣ် ဟုၣ်အီၤဝဲသ့ၣ် ဟုၣ်အီၤဝဲသ့ၣ်အဆီ ဟုၣ်အီၤသုဝဲသ့ၣ်အထိၣ်အကျိာ်ပနၢ်ဒီး တဲဝဲလၢတၢ်ဒုးကဲထီၣ်လံ တၢ်ဒုးအတူၢ်န့ၣ်ဒ်န့ၣ်မး. အဃိန့ၣ် ဘၣ်ပလီၢ်သးလၢတၢ်ဒုးအတူၢ်ဒိၣ်မးလီၤ ထံဖိကီၢ်ဖိဒီးကမျၢၢ်လဲၤသ့ၣ်ဧၢ. အဃိန့ၣ် တၢ်လၢတၢ်ဒုးအတူၢ်န့ၣ် သုမ့ၢ်ပျံၤတၢ်ဖုးဒီး သုမ့ၢ်ဃ့ၢ်ဒီးအိၣ်ဒၣ်ပှၤကဟုၣ်အီၤသုထိၣ် ပှၤကဟုၣ်အီၤသုဆီ ပှၤကဟုၣ်အီၤသုကျိာ်သုပနၢ် သုမ့ၢ်တဲလဲၤသုထိၣ်န့ၣ်လီၤ. ဒီးတဘျီဃီလၢခံကတၢၢ်န့ၣ် အဲၣ်ဒိးဒုးသ့ၣ်ညါဘၣ် ပှၤရၤလီၤတၢ်ကစီၣ်တဒူၣ်ဒီးမး သုကဘၣ်မ့ၢ်ပှၤလၢအရၤလီၤတၢ်ကစီၣ်လၢအမ့ၢ်အတီ ဒီးအဒိၣ်ကတၢၢ်န့ၣ် တၢ်ကစီၣ်လၢအမံၤဟူသၣ်ဖျါန့ၣ်မ့ၢ်ဒၣ် KCTV အဃိန့ၣ် နကဘၣ်မ့ၢ်ပှၤလၢအရၤလီၤတၢ်ကစီၣ်လၢအမ့ၢ်အတီစ့ၢ်ကီးန့ၣ်လီၤ. အဃိဒီးထံဖိကီၢ်ဖိကမျၢၢ်ကတဲလၢ တၢ်ကစီၣ်အတူၢ်မး ပကတဲဝဲလၢတၢ်ကစီၣ်အတူၢ်ဒီး ထံဖိကီၢ်ဖိတဖၣ်အတၢ်နာ်န့ၣ် သုစှၤလီၤ စှၤလီၤဘၣ်ဖုးမး. လၢတနံၤဝဲအံၤန့ၣ် သုးခိၣ်သၣ်မံညီၤဖိအဲၣ်ဒိးတဲဘၣ်သုဒ်န့ၣ်လီၤ. တၢ်ဘျုးလီၤ. လၢခံကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါဘၣ်ယပှၤကလုာ်ယပှၤကညီထံချၢကီၢ်ချၢ မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီကဟဲစိာ်န့ၢ်သုတၢ်သူၣ်ဖှံသးညီ တၢ်အိၣ်ဆူၣ်အိၣ်ချ့ တၢ်မၤန့ၢ်အီၣ်ကဲတၢ်အီၣ်ကုၢ်အီပှဲၤန့ၣ် မ့ၢ်သုးခိၣ်သၣ်မံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုးလီၤ. ထံၣ်လိာ်က့ၤသးလၢခံတဆၢကဒီး.